အိၣ်ဆူၣ်သးဖှံမၤန့ၢ်အီၤက့ၤပူၤဒုၣ်ပူၤဒါ, ခဲအံၤန့ၣ် ယကတဲပၠးဝဲဒၣ်သုတၢ်မၤသးနီၢ်ကီၢ်လၢကဲထီၣ်ဝဲဒၣ်လၢ 1993 ဖဲန့ၣ် လၢအဘၣ်ဃးဝဲဒၣ်ဒီးတၢ်မူတၢ်ရၤလၢ ပိာ်မုၣ်တဂၤန့ၣ် ဒီးတဲာ်ကွံာ်ဝဲဒၣ်အဝၤဒံၣ်ဘိအဂ့ၢ်န့ၣ်လီၤ. ဒီးဘၣ်မနုၤဃိလၢဘၣ်ဒီးတဲာ်ညါအဝၤဒံၣ်ဘိလဲၣ်, တၢ်သးထီၣ်အိၣ်ညါလၢအပူၤထဲလဲၣ်, ဒီးကဲထီၣ်သးဒ်လဲၣ်န့ၣ် ယကတဲပၠးဝဲဒၣ်သုန့ၣ်လီၤ. ဒီးတချုးဒံးတဲပၠးသုဒံးဘၣ်န့ၣ် ဒီပုၢ်ဝဲၢ်နဒိကနၣ်ဝဲဒၣ်တၢ်မၤသးနီၢ်ကီၢ် ဒီးတၢ်မူတၢ်ရၤ တၢ်လီၤပျံၤ ဒီးတၢ်အဲၣ်အဂ့ၢ်ဒ်အံၤသ့ၣ်တဖၣ်မ့ၢ်မုာ်န့ၣ် subscribe ပာ်ဝဲဒၣ် The Karen Post YouTube channel, ယကပာ်ထီၣ်န့ၢ်ဝဲဒၣ်သု video ဒ်အံၤသ့ၣ်တဖၣ်ကိးနံၤဒဲးန့ၣ်လီၤ. ဒီးတၢ်မၤသးဝံၤန့ၣ် တၢ်စံးဝဲဒၣ်လၢ 1970 လါမ့ၤ 15 သီဖဲန့ၣ်န့ၣ် ပိာ်မုၣ်ဖိသၣ်လၢအမံၤမ့ၢ်ဒၣ် Lorena တဝဲ အိၣ်ဖျဲၣ်ထီၣ်ဝဲဒၣ်လၢ Bucay ဝ့ၢ်လၢ Ecuador ဖဲန့ၣ်န့ၣ်လီၤ. Ecuador န့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢအအိၣ်ဝဲဒၣ်လၢ ကလံၤထံးကီၢ်အမဲရကၤ South America န့ၣ်လီၤ. ဒီးအဝဲအိၣ်ဖျဲၣ်ထီၣ်ဝဲဒၣ်လၢဟံၣ်ဖိဃီဖိလၢ မၤလၢဂီၤအီၣ်လၢဟါ ပှၤပတီၢ်မုၢ်ဒ်န့ၣ်လီၤ. မ့ၢ်ပှၤလၢအသခဲပဝးဂ့ၤ ဟံၣ်ဖိဃီဖိစ့ၢ်ကီး မ့ၢ်ဝဲဒၣ်ပှၤလၢအဲၣ်ထူအဲၣ်ယွၤဒ်န့ၣ်ဒီး မၤကလုာ်ကစုာ်ဒၣ်န့ၣ်လီၤ. Lorena တဝဲန့ၣ် အဝဲဒိၣ်တၢ်ဂ့ၤတကးဒံးဘၣ်န့ၣ် အခိၣ်နူာ်ဖျဲးစ့ၢ်ကီးလၢအဖိသၣ်လံၤလံၤန့ၣ် အဝဲထီၣ်ကၠိန့ၣ် န့ၢ်ဘၣ်ခိၣ်ဖးသ့ၣ်မတၤသ့ၣ်ဒီဒူၣ်ညါ, ဘၣ်ဆၣ်ဒီးနီၤ တုၤမ့ၢ်လၢအဝဲကအိၣ်ဝဲဒၣ် 13 နံၣ် 14 နံၣ်ဒၣ်ဝဲန့ၣ် အပၢ်ဒၣ်ဝဲသံတဒါကွံာ်ဝဲဒၣ်တတူၢ်ကလာ်, အဃိသတးန့ၣ် အဝဲအဒီပုၢ်ဝဲၢ်အိၣ်ဝဲဒၣ်သၢဂၤဒီးအမိၢ်ဘၣ်ကွၢ်ထွဲအီၤန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲအဃိန့ၣ် တုၤလၢအဝဲဖျိထီၣ်ဝဲဒၣ် high school ဝံၤန့ၣ်န့ၣ် အမိၢ်ဒၣ်ဝဲန့ၣ် ဆှၢဝဲဒၣ်လၢအမုၢ်ဂၤလၢအအိၣ်ဝဲဒၣ်လၢကီၢ်အမဲရကၤန့ၣ်လီၤ. အမုၢ်ဂၤဒၣ်ဝဲန့ၣ် မၤစၢၤဝဲဒၣ်လၢ visa, student visa မ့ၢ်နီၤ, လၢကဟဲထီၣ်ကၠိလၢကီၢ်အမဲရကၤဝဲအံၤ, ဒီးအဝဲဟဲအိၣ်ဝဲဒၣ် အမုၢ်ဂၤလၢအမ့ၢ်ဝဲဒၣ် Jana န့ၣ်လီၤ. ဒီးတၢ်စံးဝဲဒၣ်အမုၢ်ဂၤတဂၤန့ၣ်နီၤ ကဲဒၣ် Catholic ခရံာ်ဖိဒီးဃံးဒိၣ်မးတၢ်သိၣ်တၢ်သီဃံးလၢအဟံၣ်န့ၣ်, အဃိန့ၣ် Lorena တဝဲန့ၣ် အဝဲဟဲအိၣ်ဒီးအမုၢ်ဂၤဒီး ဘၣ်မၤတၢ်လၢဟံၣ်ပူၤဃီပူၤနီၤ, ဒ်သိးပှၤအိၣ်ဘူးဒီးပှၤမုၢ်ဂၤဖးတံၢ်လီၤ, တ့ၢ်အီၣ်ဖီအီၣ်နီၤ, မၤတၢ်လၢဟံၣ်ပူၤဃီပူၤ မၤပျီတၢ်သ့ၣ်မတၤသ့ၣ်, ဒီးအဝဲတၢ်ဒိကနၣ်ဂ့ၤလီၤနီၤ. ဒီးအါစုအါဘျီန့ၣ် အဝဲမ့ၢ်သ့ၣ်နီၣ်ထီၣ်ဝဲဒၣ် အဒီပုၢ်ဝဲၢ်ဒီးအမိၢ်ဒီးအဟံၣ်ဖိဃီဖိဒၣ်လဲာ်နာ်က့ အတအဲၣ်ဒိးက့ၤလၢအထံကီၢ်ဘၣ်. ဘၣ်မနုၤဃိလဲၣ် လၢအမဲရကၤန့ၣ် အဝဲသ့ၣ်ညါဝဲဒၣ်လၢတၢ်ခွဲးတၢ်ယာ်ဂ့ၤဒိၣ်လၢအဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ် အဝဲတူၢ်ဆါသးလၢအမုၢ်ဂၤခီၣ်ထံးဒီးအိၣ်ဝဲဒၣ်, ဒီးအဝဲဟဲတုၤကအိၣ်ဝဲဒၣ်ဃိးလါထဲန့ၣ်န့ၣ် အဝဲလဲၤဆဲးလီၤမံၤလၢ college ကၠိတကးဒံးဘၣ်န့ၣ် တၢ်စံးဝဲဒၣ်အမုၢ်ဂၤတဝဲန့ၣ် အိးထီၣ်ဝဲဒၣ် ပှၤမၤဝဲဒၣ်စုမ့ၣ်နီၤ, စုမ့ၣ်ခီၣ်မ့ၣ်မ့ၢ်နီၤ, nail salon တဝဲ, ဒီးအဝဲလဲၤမၤတၢ်ဖဲန့ၣ် part time န့ၣ်လီၤ. အဝဲန့ၣ်မ့ၢ်ဝဲဒၣ် Lorena လၢအတၢ်အိၣ်မူခီၣ်ထံးတသီဒၣ်ဝဲ, ဒီးဘၣ်ဝဲဒၣ်တဟါကမ့ၢ်ဝဲဒၣ်လၢလါ September 1988 ဖဲန့ၣ်န့ၣ် Lorena လၢအအိၣ်ဝဲဒၣ် 18 နံၣ်ဖိ ဘူးထီၣ်လၢ 19 နံၣ်ဖိတဝဲန့ၣ် အဝဲကလဲၤဟးဝဲဒၣ်လၢပှၤမၤဒၣ် party တတီၤ, ဒီးအသကိးသ့ၣ်တဖၣ်ကလဲၤ, ဒီးအမုၢ်ဂၤတဝဲန့ၣ် ဟ့ၣ်ဝဲဒၣ်တၢ်ပျဲအဃိန့ၣ် အဝဲကလဲၤသကိးဝဲဒၣ်, ဒီးအဝဲဆဲးဃံထီၣ်အသးနီၤ, ဘၣ်ဆၣ်ဒီးအဝဲတမ့ၢ်ဒၣ်ပှၤတဂၤလၢ ကူကၤတၢ်လၢဖုၣ်တ့ၢ်ကွံာ်ကန့ၣ်သ့ၣ်ဒီး မၤဖျးနုာ် မၤဖျးခံ မၤဖျးခိၣ်ကန့ၣ်ဘၣ်နီၤ, ဒီးအဝဲကူကၤထီၣ်ဝဲဒၣ်တၢ်နီၤ ဆဲးဆဲးလၤလၤနီၤ, ဖဲအကြၢးအဘၣ်မ့ၢ်နီၤ, တမ့ၢ်လၢဒ်သိးညီလဲၤလၢတရိၣ်ဘၣ်နာ်က့ ဖဲအကြၢးအဘၣ်တဝဲ, ဒီးအဝဲဆဲးဃံထီၣ်အသးစဲးဖိနီၤ, မၤ style ထီၣ်ဝဲဒၣ်ခိၣ်ဆူၣ်ဒီးထူထီၣ်ဝဲဒၣ်နခါနံၣ်ဖိဒီး အဝဲလဲၤဝဲဒၣ်လၢ party န့ၣ်လီၤ. ဒီးတုၤမ့ၢ်လၢအလဲၤတုၤဝဲဒၣ်လၢ party န့ၣ် ပှၤသးစၢ်ဒီဒူၣ်ဘျီဒ်န့ၣ်နီၤ, တၢ်ပှၤအိးထီၣ်တၢ်သူၣ်ဝံၣ်သးဆၢသ့ၣ်တဖၣ်နီၤ, Lorena စ့ၢ်ကီးန့ၣ်နီၤ အဝဲထံၣ်ဒၣ်လၢပှၤသးစၢ်ဂၤဒ်သိးအီၤသ့ၣ်တဖၣ်နီၤ သူၣ်ဖှံသးညီဒီးအဝဲစ့ၢ်ကီးန့ၣ် အသူၣ်ဖှံသးညီဝဲဒၣ် ဒီးကွၢ်ဝဲဒၣ်ဒီး ပှၤသးစၢ်သ့ၣ်ဒီဒူၣ်ဒီးအဝဲဆိကမိၣ်ဝဲဒၣ် တၢ်လီၢ်တခါအံၤဒ်ဘၣ်သ့ၣ်သ့ၣ် ယကထံၣ်န့ၢ်ကီးဖိသၣ်ခွါတဂၤဂၤယဲနီၤ, ဒီးအဝဲဂဲၤကလံၣ်ဝဲဒၣ်လၢပှၤကျါစ့ၢ်ကီးလီၤ. ဖဲန့ၣ်ဆၢကတီၢ်န့ၣ်နီၤ အဝဲကွၢ်ဝဲဃီၤဝဲဒၣ်လၢအဝဲန့ၣ်အမဲာ်ညါတခီနီၤ လၢကကၠီၤကၠိဝဲဒၣ် သၢပျၢ်လွံၢ်ပျၢ်ဖဲန့ၣ်န့ၣ်နီၤ ပှၤဖိသၣ်ခွါတဂၤလၢအဒိၣ်တၢ်ဂ့ၤဂ့ၤတဝဲန့ၣ်နီၤ ဒိၣ်တၢ်ထီထီ ဒိၣ်တၢ်တလဲၤဒဲးနီၤ အမဲာ်ချံဘျုးဘျုးတဝဲန့ၣ် ဆၢထၢၣ်ကွၢ်ထံဝဲဒၣ်အီၤနီၤ. ဒီးဖဲန့ၣ်န့ၣ်နီၤ အဝဲကွၢ်ကဒါက့ၤဝဲဒၣ် ဒီးတၢ်ဖိခွါန့ၣ် နံၤကမှံထီၣ်ဝဲဒၣ်ဒီးအီၤ ဒီးအဝဲနံၤကမှံထီၣ်ဝဲဒၣ်ဖိခွါန့ၣ် ဝၣ်စုာ်ဒီးအီၤဒ်ဒီး ဒီးအဝဲစ့ၢ်ကီးပၠးက့ၤဝဲဒၣ်စုာ်ဒီး ခံဂၤန့ၣ်နီၤ အဝဲသ့ၣ်ကတိၤသကိးဝဲဒၣ်တၢ်နီၤ ထံၣ်လိာ်သးဒီးကတိၤသကိးဝဲဒၣ်တၢ်ဒီး တၢ်တဟါန့ၣ်နီၤ အဝဲသ့ၣ်န့ၣ်နီၤ သ့ၣ်ညါအါထီၣ်လိာ်သး ဒီးဖဲန့ၣ်တုၤမ့ၢ်လၢ party ဝံၤဒီးအဝဲက့ၤန့ၣ်နီၤ တၢ်ပိာ်ခွါတဂၤန့ၣ်နီၤ က့ၤဆှၢဝဲဒၣ် Lorena တုၤလၢအမုၢ်ဂၤဟံၣ်တဝဲက့ၤဟးဝဲဒၣ်လၢအခီၣ်, ဒီးတုၤမ့ၢ်လၢအက့ၤတုၤလၢအမုၢ်ဂၤဟံၣ်အီၤန့ၣ် တၢ်ပိာ်ခွါဃ့ဝဲဒၣ်အဟံၣ် phone မ့ၢ်နီၤ, ဒီးတဲဒၣ်လၢယကကိးနၤ phone န့ၣ်လီၤ. ဒီး Lorena စ့ၢ်ကီးန့ၣ် ဟ့ၣ်လီၤဝဲဒၣ်လၢအဟံၣ် phone, ဒီးပှၤခံဂၤအံၤန့ၣ်နီၤ အမဲာ်ဘျးလိာ်သးလံနီၤ. အစးထီၣ်ယံၤခိၣ်လံမ့ၢ်နီၤ, သူၣ်ကနီၤသးကနီၤလံဒ်သးစၢ်နံၤစဲးအသိးတဝဲ, ဒီးပိာ်ခွါဝဲန့ၣ်န့ၣ် အမံၤမ့ၢ်ဝဲဒၣ် John Wayne Bompin န့ၣ်လီၤ. ဒီး John Wayne Bompin န့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢ လါမ့ၤ, sorry, အဝဲအိၣ်ဖျဲၣ်ထီၣ်ဝဲဒၣ်လၢလါမး 24 သီ, 1967 ဖဲန့ၣ်, အဝဲန့ၣ်အသးပှၢ်န့ၢ်ဝဲဒၣ် Lorena တဝဲ 4 နံၣ်န့ၣ်လီၤ. ဒီးမ့မ့ၢ်ဝဲဒၣ် John န့ၣ် အဝဲ အပၢ်သံဝဲဒၣ်လၢအအိၣ် 3 နံၣ်ခါလံၤလံၤ, ဒီးစးထီၣ်တုၤလၢအပၢ်သံန့ၣ် အဝဲအိၣ်တ့ၢ်ဒၣ်ဒီပုၢ်ဝဲၢ်သၢဂၤစ့ၢ်ကီးဒီးအမိၢ်, ဒီးအမိၢ်န့ၣ်နီၤ တူၢ်ဝဲဒၣ်တပှဲၤဘၣ်ဒီးဘၣ်ဝဲဒၣ် depression မ့ၢ်နီၤ, စိတ်ဓာတ်ကျရောဂါန့ၣ် တုၤဒၣ်လဲာ်လၢအကွၢ်ဒံးကွၢ်ဖိတကဲလၢၤဘၣ်အဃိန့ၣ် John တဝဲန့ၣ် အဝဲဘၣ်ဒိၣ်ထီၣ်ဝဲဒၣ်လၢအမုၢ်ဂၤသ့ၣ်ကွၢ်ထွဲဝဲဒၣ်ဒ်န့ၣ်လီၤ. ဒီးတုၤမ့ၢ်လၢအဝဲဖိသၣ်ခွါထီၣ်န့ၣ် အဝဲဖျိထီၣ်ဝဲဒၣ် high school အီၤန့ၣ်န့ၣ် အဝဲလဲၤန့ၢ်ဝဲဒၣ်လၢသုးပူၤ, ဒီးအဝဲလဲၤကဲဒၣ်သုး, တၢ်လၢသုးန့ၣ် တၢ်သိၣ်တၢ်သီမ့ၢ်နီၤ, စည်းကမ်းသ့ၣ်န့ၣ် ဃ့ဝဲဒၣ်ဒိၣ်နီၤမး, အဝဲလဲၤန့ၢ်ဝဲဒၣ်လၢ Navy မ့ၢ်နီၤ, ထံသုးဒၣ်ဝဲနီၤ, ဒီးအဝဲဘၣ်မၤပိာ်ထွဲဝဲဒၣ် တၢ်သိၣ်တၢ်သီတၢ်ဘျၢလၢအဃံသ့ၣ်တဖၣ်နီၤ, ဒီးအဝဲအိၣ်ဝဲဒၣ် 3 နံၣ် 4 နံၣ်သ့ၣ် အဝဲမၤတနၢၤဘၣ်ဒီး အဝဲဟးထီၣ်ဝဲဒၣ်လၢသုးတဝဲ, ဒီးဟးထီၣ်ဝဲဒၣ်န့ၣ်နီၤ မၤဝဲဒၣ်တၢ်မၤဒ် security တဂၤအသိးတဝဲ လၢအဝဲန့ၣ် bouncing နီၤ, ပှၤဂဲၤလိာ်ကွဲတၢ်လိာ်ကွဲအလီၢ်တဝဲဖဲန့ၣ်န့ၣ်လီၤ. အဝဲန့ၣ်မ့ၢ်ဒၣ် John အဂ့ၢ်န့ၣ်လီၤ. ဒီးလၢခံတယံာ်ဘၣ်န့ၣ် John တဝဲန့ၣ် အဝဲကိးဝဲဒၣ် Lorena အ phone ဒီးပှၤခံဂၤန့ၣ်နီၤ လဲၤဝဲဒၣ် first date မ့ၢ်နီၤ, ဒ်သိးလဲၤထံၣ်လိာ်သးလၢ official အခီၣ်ထံးတဘျီတဝဲ လဲၤဆ့လိာ်သးပကတဲပာ်မး, ဒီးတၢ်စံးဝဲဒၣ် အဝဲသ့ၣ်လဲၤဝဲဒၣ်လၢ park ဒ်န့ၣ်ဒီး ဟးဝဲဒၣ်လၢအဝဲန့ၣ် ဖီကရၢၢ်ပူၤတဝဲ ဒီးကတိၤသကိးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ဘၣ်သူၣ်ပာ်သးလိာ်ဝဲဒၣ်သးဒိၣ်မးနီၤ, ဒီးဖဲန့ၣ်ဒၣ်ဝဲန့ၣ် တချုးဒံးအဝဲသ့ၣ်လီၤဖးဒံးဘၣ်နီၤ, က့ၤလၢတဂၤဟံၣ်တဂၤဟံၣ်ဒံးဘၣ်န့ၣ် John ဝဲန့ၣ် အတဲဒၣ် Lorena နီၤ, ယအဲၣ်ဒိးစဲးဝဲဒၣ်အဝဲန့ၣ် တၢ်ရ့လိာ်သးဒီးနၤဝဲအံၤနီၤ, ယအဲၣ်ဒိးဝဲဒၣ်လၢ တၢ်ရ့လိာ်ဝဲအံၤန့ၣ်နီၤ ကလဲၤဝဲဒၣ်အပတီၢ်ထီထီၣ်တဝဲန့ၣ်လီၤ. ဒ်န့ၣ်အသိး Lorena စ့ၢ်ကီးန့ၣ် အဝဲတဂ့ၢ်လိာ်စ့ၢ်ကီးဘၣ်, အဝဲစ့ၢ်ကီးန့ၣ် ကွၢ်ဝဲဒၣ် John ဂ့ၤစ့ၢ်ကီး, ဒီးအသးလၢအိၣ်ဝဲဒၣ် John န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် ပှၤခံဂၤအံၤန့ၣ် ထံၣ်လိာ်သးအခီၣ်ထံးဝဲအံၤဝံၤဒီး Lorena တဲပျးဝဲဒၣ်အီၤနီၤ, အၢနီၤ ယမ့ၢ်ကပာ်အဲၣ်တီပှၤတဂၤဂၤလံ, ယမုၢ်ဂၤတဝဲန့ၣ် မ့ၢ်ပှၤတဂၤလၢအစည်းကမ်းဒိၣ်မးအဃိန့ၣ် ယကဘၣ်တဲပျးအီၤမးန့ၣ် ယပာ်အဲၣ်တီဝဲဒၣ်န့ၣ်န့ၣ်လီၤ. ဒီး John တဲဝဲဒၣ်တလိၣ်ဘၣ် ယကလဲၤထံၣ်လိာ်ဝဲဒၣ်ဒီးနမုၢ်ဂၤမ့ၢ်နီၤ. ဒီး John တဝဲန့ၣ်နီၤ ဒ်သိးအဝဲမ့ၢ်ပှၤတဂၤလၢမၤဘူးတၢ်လၢသုးပူၤဒ်န့ၣ်န့ၣ်နီၤ အဝဲအိၣ်တၢ်အိၣ်ထီၣ်အိၣ်လီၤသ့ၣ်နီၤ စမးကၠၢ်ကၠၢ်မ့ၢ်နီၤ အဃိသတးန့ၣ် ပိာ်ဖျါပိာ်ခွါမုၢ်နီၢ်ကၠၢ်န့ၣ်အဃိန့ၣ် တုၤမ့ၢ်လၢအလဲၤထံၣ်လိာ်သးဒီး Lorena အမုၢ်ဂၤ Jenna န့ၣ်နီၤ Jenna တဝဲန့ၣ် ဘၣ်သူၣ်ဘၣ်သးဝဲဒၣ် John စ့ၢ်ကီးအဃိန့ၣ် ဟ့ၣ်ဝဲဒၣ်တၢ်ပျဲလၢအဖိဒိၣ်မုၣ်တဝဲန့ၣ် ကပာ်အဲၣ်တီဝဲဒၣ် John န့ၣ်လီၤ. ဒီးပှၤခံဂၤဝဲအံၤန့ၣ် ပာ်အဲၣ်တီလိာ်သးတယံာ်ဘၣ်နီၤ ဒ်သူၣ်စၢ်သးဘီၣ်အသိးန့ၣ် သူၣ်ချ့သးချ့ အဲၣ်လိာ်သးချ့ ထံၣ်လိာ်သးအဲၣ်လိာ်သးဘီန့ၣ်နီၤ ဘၣ်သးဖျီသး ဘၣ်သးအိၣ်တပူၤဃီလီၤ. လၢတၢ်န့ၣ်အဃိန့ၣ် တုၤလီၤဝဲဒၣ်လၢ လါ June 18 သီ 1989 ဖဲန့ၣ်န့ၣ် အဝဲသ့ၣ်ခံဂၤဖျီဝဲဒၣ်အသးန့ၣ်လီၤ. ဒီးအတၢ်တ့တၢ်ဖျီဝဲအံၤန့ၣ်နီၤ လီၤသးအုးဝဲဒၣ်တမံၤလၢ မ့မ့ၢ်ဝဲဒၣ်လၢပိာ်ခွါတခီန့ၣ် အမိၢ်ပၢ်စ့ၢ်ကီးန့ၣ် တဟဲတအိၣ်ဘၣ်မ့ၢ်နီၤ အပၢ်သံလံအမိၢ်န့ၣ် တၢ်အိၣ်ဆူၣ်ချ့တအိၣ်ဘၣ်ဒီး အိၣ်လၢတၢ်ဆူးတၢ်ဆါလီၤ. ဒီးမ့မ့ၢ်ဝဲဒၣ်အပိာ်မုၣ်တခီပၤန့ၣ်န့ၣ် အမိၢ်န့ၣ်န့ၣ် အိၣ်လၢထံကီၢ်ဂၤပၢ်န့ၣ်န့ၣ်သံလံမ့ၢ်ဧါနီၤ. အဃိန့ၣ် အဝဲသ့ၣ်ခံဂၤတဝဲန့ၣ် လၢအတၢ်ဖျီဝဲအံၤန့ၣ် တၢ်ဖးတံၢ်လၢခံခီယၢ်ပၤတဝဲန့ၣ်နီၤ ဆှၢထီၣ်ဝဲဒၣ်အဝဲသ့ၣ် ဒီးဟဲမၤဃံမၤလၤသကိးဝဲဒၣ်အဝဲတၢ်ဖျီနီၤ. တၢ်ဖျီဝဲအံၤန့ၣ် တဒိၣ်ပသ့ၣ်ဘၣ် ခီဖျိလၢပှၤခံဂၤန့ၣ် ပှၤသးစၢ်ခံဂၤလၢာ်လီၤ ဒီးကျိၣ်စ့တအိၣ်စ့ၢ်ကီးထဲန့ၣ်ဘၣ်အဃိန့ၣ် အဝဲသ့ၣ်န့ၣ်နီၤ မၤဝဲဒၣ်တၢ်ဖျီလၢဃံဃံလၤလၤတစဲးဖိဒ်န့ၣ်ဝံၤဒီးစူးပာ်ဝဲဒၣ်စ့သ့ၣ်တဖၣ်လၢ ကဟးကသုၣ်ကသီဝဲဒၣ်လၢ honeymoon အဂီၢ်တဝဲန့ၣ်လီၤ. ဒီးအဝဲသ့ၣ်ဖျီသးဝံၤအီၤဒ်န့ၣ် အဝဲသ့ၣ်က့ၤပျီဝဲဒၣ်လၢ Manassas ဝ့ၢ်လၢအအိၣ်ဝဲဒၣ်လၢ Virginia ဖဲန့ၣ်ဒီး အဝဲသ့ၣ်က့ၤအိၣ်သူၣ်လီၤအသးနီၤ ဖဲန့ၣ်ဒၣ်ဝဲ ဒီးအဝဲသ့ၣ်ခီၣ်ထံးနီၤ ဖျီသးဝံၤဒ်န့ၣ်နီၤ ပျီဒိၣ်မးလီၤနီၤ ခံဂၤန့ၣ်အဲၣ်လိာ်သးနီၤ ကိးမုၢ်နံၤဒဲးန့ၣ်ကဲဒၣ် Valentine Day လီၤနီၤ တၢ်အဲၣ်မုၢ်နံၤလီၤ. ဒီးသးစၢ်ခံဂၤလၢနီၤ ဖဲလၢအဖျီသးန့ၣ် Lorena တဝဲန့ၣ် အိၣ်ဝဲဒၣ် 19 နံၣ်, ဒီးမ့မ့ၢ်ဝဲဒၣ်လၢ John န့ၣ် အိၣ်ဝဲဒၣ် 22 နံၣ်ဖဲန့ၣ်မ့ၢ်နီၤ, အသးနံၣ်စၢ်ခံဂၤလၢာ်လီၤ. ဒီးအဝဲသ့ၣ်အဲၣ်လိာ်သးဒိၣ်နီၢ်မး, ဒီးဘၣ်ဆၣ်ဒီးနီၤ တယံာ်ဘၣ်န့ၣ်နီၤ တၢ်ဆီတလဲအိၣ်ထီၣ်ဝဲဒၣ်လၢ အဝဲသ့ၣ်ခံဂၤတၢ်ရ့လိာ်ဝဲဒၣ်အပူၤန့ၣ်လီၤနီၤ. Lorena တဲဝဲဒၣ်လၢနီၤ John ဝဲန့ၣ် ဒ်ယံာ်ထီၣ်န့ၣ်နီၤ အသကဲးပဝးသ့ၣ်တဖၣ်န့ၣ် ဖျါထီၣ်ဝဲဒၣ်နီၤ. အါစုအါဘျီန့ၣ်နီၤ တၢ်စံးဝဲဒၣ်လၢ ထွံၣ်မံၤလၢအပာ်ဘၢသးလၢ အဝဲန့ၣ်သိအဆူၣ်မ့ၢ်ဧါနီၤ. အဃိန့ၣ်နီၤ Lorena တဝဲန့ၣ် ထံၣ်ဝဲဒၣ်လၢ John ဝဲန့ၣ်နီၤ အသူၣ်တထီသးတထီဘၣ်. ဒီးအါစုအါဘျီန့ၣ် အဝဲတဲဆါဝဲဒၣ်မါနီၤ, နဖီဒၣ်တဘဲဘၣ်နီၤ, နကဲပှၤပိာ်မုၣ်ဒီး နကတဲာ်ကတီၤဟံၣ်တသ့ဘၣ်နီၤ, နဖီအီၣ်ဒၣ်သ့ၣ်န့ၣ် အီၣ်န့ၣ်တလီၤဘၣ်နီၤ, အလိၣ်မနုၤလဲၣ် အလိၣ်ကသူထံဧါနီၤ, တၢ်ဖံးတၢ်ညၣ်တပၣ်ဘၣ်နီၤ, တဲအါဝဲဒၣ်တၢ်ဒ်န့ၣ် စးထီၣ်ဝဲဒၣ်လၢ တၢ်တစဲးတမှဲၤဖိ. ဒီးတၢ်လၢ Lorena န့ၣ် တမ့ၢ်ဝဲဒၣ်ပိာ်မုၣ်လၢ ပကတဲတၢ်လဲၣ် အီပံာ်အီပီဘၣ်အဃိန့ၣ်နီၤ, အဝဲတဲအီၤန့ၣ် အဝဲက့ၤတဲဆၢဝဲဒၣ်လၢ နမၤတၢ်မနုၤလဲၣ်နီၤ, ယအိၣ်လၢဟံၣ်န့ၣ်နီၤ, ယမၤတၢ်တခီခီ ယဖီဒုးအီၣ်နၤတခီခီ နအီၣ်ဒီးနဘၣ်တဲအါဒၣ်ဒံးဧါနီၤ. ဒီး John န့ၣ်နီၤ တၢ်ဖံးတၢ်မၤတအိၣ်လီၤတံၢ်လီၤဆဲးမူနီၢ်ဘၣ်နီၤ. မ့မ့ၢ် Lorena တခီန့ၣ်နီၤ အဝဲမၤဝဲဒၣ်တၢ်လၢပှၤမၤဝဲဒၣ် စံမ့ၣ်အဆဲးန့ၣ်နီၤ အစ့ဟဲနုာ်ဂ့ၤလီၤနီၤ. ဒီးတၢ်စံးဝဲဒၣ်နီၤ John န့ၣ် လၢဟံၣ်ပူၤဃီပူၤန့ၣ်ယါ အကတိၤအါဒၣ်ဒီး Lorena တကးဒံးဘၣ် အဝဲန့ၣ်နီၤ ဖးရံာ်ဝဲဒၣ်ဆူၣ်ဒိၣ်မးနီၤ. တၢ်မ့ၢ်ခံလီၤန့ၣ် ကိးမူကိးသကိး လဲၤအီဘံယၤ လဲၤလၢ night club သ့ၣ် bar သ့ၣ်ဒီး လဲၤဖးရံာ်ဝဲဒၣ်လီၤ. မ့မ့ၢ် Lorena န့ၣ်နီၤ အဝဲဒိၣ်ထီၣ်ဝဲဒၣ်လၢဟံၣ်ဒူဃီထၢလၢ သိၣ်လိသီလိလၢဘၣ်ပိာ်မုၣ်န့ၣ် ဘၣ်အိၣ်ဒီးအဝဲန့ၣ်ကဒုလီၤတံၢ်နီၤ, တဟါလၢတၢ်ခံးတၢ်နၤဒီးလီၤလဲၤကၢ်န့ၣ်ဘၣ်အဃိန့ၣ်နီၤ အဝဲန့ၣ်ညီနုၢ်န့ၣ် အအိၣ်ဝဲဒၣ်လၢဟံၣ်လီၤ. ဒီးတကးဒံးဘၣ်န့ၣ် ယံာ်ထီၣ်န့ၣ်နီၤ John ဝဲန့ၣ် တမ့ၢ်ထဲလီၤလၢအကတိၤဆါဝဲဒၣ် Lorena လၢၤဘၣ်, ဒီးအစုခီၣ်ပာ်ဝဲဒၣ် တဘျီန့ၣ်နီၤ အလဲၤဖးရံာ်ဝဲဒၣ်ဟဲက့ၤ ဒီး Lorena တဝဲန့ၣ်နီၤ ဖီအီၣ်န့ၢ်ဝဲဒၣ်တၢ်အီၤန့ၣ်နီၤ အဝဲအီၣ်ဒီးတဘၣ်ထးခိၣ်အန့ၣ်န့ၣ် အဝဲတကျၢၢ်လီၤကွံာ်ဝဲဒၣ်. မ့ၢ်ဝံၤန့ၣ်နီၤ တဲဝဲဒၣ်မါနဖီဒၣ်န့ၣ်မ့ၢ်နီၤ တဘၣ်ထးခိၣ်နီတစဲးဘၣ် ဒီးမါတဲအီၤမ့ၢ်နီၤ တဘၣ်နထးခိၣ်နကစၢ်ဖီအီၤသၢနီၤ. ဖဲန့ၣ်န့ၣ် အဝဲပှံၢ်ထီၣ်ဒၣ်န့ၣ်န့ၣ်နီၤ အဒဲဝဲဒၣ်အမါမ့ၢ်သးနီၤ. ဒီးခံဂၤန့ၣ်နီၤ ကိးဃါဒီးအ့ၣ်လိာ်သးနီၤ နၤဆူၣ်ယၤဆူၣ်ခံဂၤလၢာ်လီၤနီၤ. ဒီး Lorena တဝဲန့ၣ်နီၤ အသူၣ်ဘၣ်ဒိသးဘၣ်ဒိနီၤ. ဘၣ်မနုၤဃိလဲၣ် ဟံၣ်ပူၤဃီပူၤန့ၣ် တၢ်မုာ်တၢ်ခုၣ်ဒိၣ်ဘၣ်. ဆိကမိၣ်ဝဲဒၣ်လၢနီၤ သူၣ်ထီၣ်ဝဲဒၣ်ဟံၣ်ဒူဃီထၢလၢအမုာ်ကအိၣ်ဘၣ်ဒီးပှၤလၢအအဲၣ်ဝဲအံၤနီၤ ဖိသၣ်ခွါလၢအစဲးမ့ၢ်ဧါနီၤ ကကဲထီၣ်အဝၤဒ်အသးခု ဘၣ်ဆၣ်ဒီး John သကဲးပဝးသ့ၣ်တဖၣ်န့ၣ်နီၤ ဒ်ယံာ်န့ၣ် ဒုးအၢထီၣ်ဝဲဒၣ်. ဒီး Lorena သကိးမုၣ်သ့ၣ်တဖၣ်တဲစ့ၢ်ကီးဝဲဒၣ် Lorena တဝဲန့ၣ်နီၤ တဒ်သိးလၢလၢညါဘၣ် တသူၣ်ဖှံသးညီဒီးရ့မူရ့သကိးလၢၤဘၣ်. ညီနုၢ်န့ၣ်နီၤ လီၤဂာ်လၢအတၢ်ဆိကမိၣ်ဆိကမးအါ ဒီးတဘျီတခီၣ်တဝဲန့ၣ် အသကိးထံၣ်ဝဲဒၣ်လၢ အမဲာ်လုာ်ထီၣ်သ့ၣ်ဒီးအစုခီၣ်သ့ၣ်န့ၣ်နီၤ အိၣ်ဝဲဒၣ်ဒီးအလုာ်သ့ၣ်န့ၣ် အသကိးထံၣ်ဝဲဒၣ်. ဘၣ်ဆၣ်ဒီးနီၤ အဝဲတအဲၣ်ဒိးတဲဝဲဒၣ်အဟံၣ်ပူၤဃီပူၤတၢ်မၤသးဘၣ်. ဘၣ်မနုၤဃိလဲၣ် ကဲတၢ်မဲာ်ဆှးမ့ၢ်နီၤ. မ့ၢ်တဲန့ၣ်နီၤ တၢ်တမံၤန့ၣ် ဘၣ်ယိၣ်ဝဲဒၣ်လၢပှၤကထံၣ်ဆံးအီၤက့နီၤ. ခံမံၤတမံၤန့ၣ်နီၤ မ့ၢ်ဝဲဒၣ် ဟံၣ်ပူၤဃီပူၤတၢ်ကဲထီၣ်သးအဃိန့ၣ်နီၤ မ့ၢ်တဲဒီးပှၤတသးကညီၤမဲာ်ညါန့ၣ် ပှၤကတဲအီၤအဂ့ၢ်က့အဃိန့ၣ် အဝဲတတဲဝဲဒၣ်ပှၤကညီလၢတၢ်မၤသးကဲထီၣ်ဝဲဒၣ်လၢအဟံၣ်ဘၣ်နီၤ. ဒီး John န့ၣ် အမၤ ဒီးအမါနီၤ ကတိၤဆါအမါတကးဒံးဘၣ်န့ၣ်နီၤ တၢ်စံးဝဲဒၣ် အဝဲသ့ၣ်ဟံၣ်လိာ်သးကအိၣ်ဝဲဒၣ်လၢ ဘူးထီၣ်ခံနံၣ်ဖဲန့ၣ်န့ၣ် Lorena တဝဲန့ၣ် အဝဲဒၢထီၣ်ဝဲဒၣ်ဒီး အဝဲသးခုညါနီၤ အဝဲသးလီဖိနီၤ. ဒီးအဒၢထီၣ်ဝဲဒၣ် ဖဲန့ၣ်န့ၣ် အတဲပၠးဝဲဒၣ်အဝၤနီၤ John တဝဲ ဒီး John တဝဲန့ၣ် အသးတခုဘၣ်အမဲာ်ညါန့ၣ် အသးပှံၢ်ထီၣ်ဝဲဒၣ် Lorena နီၤ. တဲဒၣ်မ့ၢ်နီၤ ပထီၣ်ပှၢ်န့ၣ်တယံာ်ဒံးဘၣ်နီၤ ပကျိၣ်ပစ့သ့ၣ်တအိၣ်ဝဲဒၣ်ဒံးဘၣ်လၢပကဘၣ်ဟံးဖိဒီးလုၢ်ဒိၣ်ထီၣ်အဂီၢ်ဘၣ်အဃိန့ၣ်နီၤ နကဘၣ်လဲၤမၤလီၤတဲာ်ကွံာ်ဒၣ်နဖိနီၤ တဲဒၣ်ဒ်. ဒီး Lorena န့ၣ်နီၤ အဝဲသးလီဝဲဒၣ်အဖိသပှၢ်တၢၢ်လီၤအဃိန့ၣ် အတအဲၣ်ဒိးမၤလီၤတဲာ်အဖိဘၣ်. အဝဲယူၤအသးနီၤ 2 နွံ 3 နွံဖဲန့ၣ် ဘၣ်ဆၣ်ဒီး John ဝဲန့ၣ်နီၤ အသးပှံၢ်ထီၣ်ဝဲဒၣ် ဒီးတဲဒၣ်နီၤ နကဘၣ်မၤလီၤတဲာ်ဝဲဒၣ်နဖိဝဲသပှၢ်တၢၢ်လီၤ. အဃိန့ၣ် လဲၤကိးဝဲဒၣ်လၢပှၤလဲၤမၤလီၤတဲာ်ဖိအလီၢ်ဒီး မၢဝဲဒၣ်အမါတဝဲန့ၣ်နီၤ မၤလီၤတဲာ်ကွံာ်ဒၣ်အဖိ. ဖဲန့ၣ်န့ၣ်နီၤ Lorena န့ၣ် အဝဲသူၣ်ဘၣ်ဒိသးဘၣ်ဒိညါနီၤ ဒီးတၢ်လၢပိာ်မုၣ်တဂၤန့ၣ် နမၤလီၤတဲာ်နဖိန့ၣ်နီၤ နတၢ်တူၢ်ဘၣ်န့ၣ် အိၣ်ဝဲဒၣ်ခံကပၤလၢာ်နီၤ လၢနမိၢ်ပှၢ်စ့ၢ်ကီးန့ၣ် ဘၣ်ဒိက့ ဒီးလၢနတၢ်ဆိကမိၣ်စ့ၢ်ကီးန့ၣ် ဘၣ်ဒိက့အဃိန့ၣ် Lorena တဝဲန့ၣ်နီၤ အဝဲသးဒိၣ်ထီၣ်ဝဲဒၣ်အဝၤနီၤ မ့ၢ်ဆိကမိၣ်ထီၣ်ဝဲဒၣ်အဖိအဂ့ၢ်န့ၣ်မ့ၢ်နီၤ အဝဲသးပှံၢ်ထီၣ်ဝဲဒၣ်အဝၤ ဝဲန့ၣ်လၢမၢဆူၣ်န့ၢ်ဝဲလၢမၤလီၤတဲာ်အဖိနီၤ. ဒီး John ဝဲန့ၣ်နီၤ မၤဝဲဒၣ်တၢ်ဒ်သ့ၣ်တဖၣ်လၢအမါဖီခိၣ်တကးဒံးဘၣ်န့ၣ်နီၤ တၢ်စံးဝဲဒၣ်နီၤ အဝဲ မၤဆူၣ်ဝဲဒၣ်အမါနီၤ. ဒီးပှၤမါန့ၣ် ပှၤမၤဆူၣ်သ့အသ့နီၤ. ဒ်သိးအမါမ့ၢ်သးတအိၣ်ဘၣ်နီၤ, အမါမ့ၢ်မံဆၢကတီၢ်န့ၣ်နီၤ, အဝဲက့ၤမံဃုာ်န့ၢ်ဆူၣ်ဝဲဒၣ်ကန့ၣ်လီၤနီၤ. ဘျီန့ၣ် အမါမ့ၢ်တအဲၣ်ဘၣ်နာ်က့န့ၣ်နီၤ, အဝဲမၤန့ၢ်ဆူၣ်ဝဲဒၣ်, ဒီး Lorena န့ၣ်နီၤ, အဝဲသူၣ်ဘၣ်ဒိသးဘၣ်ဒိနီၤ, အသူၣ်အ့န့သးအ့န့နီၤ, လၢအဝၤမၤသးဒ်တကးဒံးဘၣ်န့ၣ် John န့ၣ် အလဲၤလၢ party အလဲၤလၢ bar သ့ၣ်န့ၣ်နီၤ, တဘျီဘျီန့ၣ် အဃ့ Lorena စ့နီၤ, တဘျီခီန့ၣ် ဃုဝဲဒၣ်စ့, တဘျီခီန့ၣ် တဲကလံၣ်ဝဲဒၣ်ဒီး ဟံးဝဲဒၣ်စ့ကန့ၣ်သ့ၣ်မ့ၢ်နီၤ. အကစၢ်စ့အီၤဒ်န့ၣ် တအိၣ်ဘၣ်, မၤတၢ်လီၤတံၢ်လီၤဆဲးတအိၣ်ဘၣ်အဃိန့ၣ် အဟံးဝဲဒၣ်အမါစ့ကအံၤမးမးနီၤ. ဒီးအဝဲလဲၤဟးသူၣ်ဖှံသးညီလၢ bar ကန့ၣ်နီၤ, ဟးအီဘံယၤ ဟးအီသံဒီး သမူသကိးနီၤ, ဟးမံဃုာ်ဃီဒ်လၢပှၤပိာ်မုၣ်ဃါဃဲန့ၣ် Lorena န့ၣ် အိၣ်လၢဟံၣ်ဘီန့ၣ်နီၤ, သူၣ်ကစၢ်ဝဲဒၣ်လီၤနီၤ, ကတဲအီၤဒီးတဲတဘူၣ်ဘၣ်နီၤ. ဘၣ်မနုၤဃိလဲၣ်, အါစုဘျီန့ၣ်နီၤ, နတၢ်ကီတၢ်ခဲနတဲပျးပှၤန့ၣ် ပှၤတသးကညီၤနၤဘၣ်မဲာ်ညါ, ပှၤဟးတဲအီၤနဂ့ၢ်အိၣ်ဝဲဒၣ်, လၢတၢ်န့ၣ်အဃိန့ၣ် အဝဲတတဲဝဲဒၣ်ဘၣ်နီၤ. ဘၣ်ဆၣ်ဒီးနီၤ, တၢ်ကဲထီၣ်ဝဲဒၣ်တဘျီနီၤ, လၢကမ့ၢ်ဝဲဒၣ်တၢ်လၢအဆီတလဲဝဲဒၣ်ပှၤခံဂၤအံၤ တၢ်အိၣ်မူနီၤ, ကဲထီၣ်ဝဲဒၣ်လၢလါ June 23 သီနီၤ, တၢ်စံးဝဲဒၣ်လၢလါ June 22 သီဟါတဝဲနီၤ, လၢ 1993 ဖဲန့ၣ်နီၤ, ပှၤခံဂၤအံၤန့ၣ် ထီၣ်ပှၢ်ဝဲန့ၢ်ဝဲဒၣ် 4 နံၣ်ဖဲန့ၣ်ဒၣ်ဝဲန့ၣ်, တဟါန့ၣ်နီၤ, ဒ်ညီနုၢ်အသိးလီၤ, John ဝဲန့ၣ်နီၤ, လဲၤလၢ night club သ့ၣ် လဲၤလၢ bar သ့ၣ် လၢဟးအီသံ ဟးမူဟးပျီၣ်သး, ဖဲန့ၣ်န့ၣ် Lorena တဝဲန့ၣ် အိၣ်လၢဟံၣ်ဘီန့ၣ်နီၤ, ဖီတ့ၢ်အီၤဝံၤမုၢ်ဟါလီၤဒီး အဝဲမံဝဲဒၣ်, ဒီးဖဲလၢအမံဘၣ်သးနီၤ, လၢဖးဖီမုၢ်တကွၢ်မုၢ်နီၤ, ကမ့ၢ်လၢအဝဲန့ၣ် 1 နၣ်ရံၣ် 2 နၣ်ရံၣ်ဖဲန့ၣ်အဆၢကတီၢ်န့ၣ်နီၤ, John ဟဲက့ၤတဝဲ, ဒီးအဝဲမူသ့ၣ်ညါနီၤ, မူသ့ၣ်ညါဝဲဒီး ဟဲက့ၤထီၣ်ဝဲဒၣ်လၢအမါလီၢ်မံအီၤဒ်န့ၣ်နီၤ, အဝဲန့ၣ် ယူလီၤဝဲဒၣ်အမါနီၤ, အဝဲန့ၣ် အစကၢၢ်မ့ၢ်နီၤ, ဘျီန့ၣ် ကအီသလဲထီၣ်ဝဲဒၣ်ဒီး ကမၤန့ၢ်ဆူၣ်ဝဲဒၣ်အမါနီၤ. ဖဲန့ၣ်န့ၣ်နီၤ, Lorena တဲအီၤဒီး ယလီၤဘှံးမး ယမံမ့ၢ်နီၤ, ဘၣ်လၢပှၤမံဆၢကတီၢ်မး မၤတဂ့ၤနီၤ, ယသူၣ်တအိၣ်သးတအိၣ်ဘၣ်. နာ်က့သ့ၣ်န့ၣ်နီၤ, John န့ၣ် အမူဒိၣ်တလၢန့ၣ် မ့ၢ်အတသ့ၣ်ညါဘၣ်ဒ်လဲၣ်နီၤ, အဝဲမၤန့ၢ်ဆူၣ်ဝဲဒၣ်အမါနီၤ. န့ၣ် အမါန့ၣ်နီၤ ကိးပသူနီၤ, မဲာ်ထံလီၤညါနီၤ, ဘၣ်မနုၤဃိလဲၣ်နီၤ, နကဲတၢ်ဖံးတၢ်ညၣ်လီၤမ့ၢ်နီၤ, ပှၤမ့ၢ်မၤန့ၢ်ဆူၣ်န့ၣ် အဆါသပှၢ်ဘီဒ်န့ၣ် Lorena တဝဲန့ၣ်နီၤ, အဝဲသးထီၣ်ညါနီၤ, ဒီး John တဝဲန့ၣ် အဝဲမၤန့ၢ်ဆူၣ်ဝဲဒၣ်အမါကန့ၣ်ဝံၤအီၤဒ်န့ၣ်နီၤ, အဝဲန့ၣ် ကူးထီၣ်ပျီၢ်ခံမးတချုးဘၣ်နီၤ, မံလီၤလၢကတဲာ်ခီၣ်ထံးကန့ၣ်နီၤ, မံလီၤပဲကန့ၣ်လီၤလၢအမူသံဒိၣ်တလၢနီၤ. ဒီးဖဲန့ၣ်န့ၣ် Lorena န့ၣ် အဝဲဟီၣ်နီၤ, အဝဲဟီၣ်ဘီန့ၣ် အဝဲလဲၤလၢတၢ်ဖီအလီၢ်လၢကလဲၤအီဝဲဒၣ်ထံမ့ၢ်နီၤ. ဒီးန့ၣ် အဝဲဟီၣ်ဝဲဒၣ်ဒီး အဝဲနီၣ်ထီၣ်ဘၣ်ဝဲဒၣ်တၢ်ခဲလၢာ်ခဲဆ့လၢအဝဲမၤအီၤနီၤ, နီၣ်ထီၣ်ဘၣ်ဝဲဒၣ်လၢ အဝၤကတိၤဆါအီၤ, နီၣ်ထီၣ်ဘၣ်က့ၤဝဲဒၣ်လၢအဝၤတဝဲန့ၣ်နီၤ, ဒဲမဲာ်သး နီၣ်ထီၣ်ဘၣ်က့ၤလၢအဝၤန့ၣ် မၤလီၤတဲာ်န့ၢ်ဆူၣ်ဖိနီၤ, နီၣ်ထီၣ်ဘၣ်လၢကိးဘျီဒဲန့ၣ် အဝၤန့ၣ် မၤန့ၢ်ဆူၣ်အီၤ, အမ့ၢ်မံမ့ၢ်ဂ့ၤ, အမ့ၢ်လီၤဘှံးမ့ၢ်ဂ့ၤ, အမ့ၢ်ဆိးက့မ့ၢ်ဂ့ၤနီၤ, ဒ်န့ၣ်န့ၣ်နီၤ အဝဲသးပှ့ၤထီၣ်ညါနီၤ, မ့မ့ၢ်ကစၢၢ်မ့ၣ်အူန့ၣ် လီၤလၢကပိာ်ဖးထီၣ်လီၤနီၤ, ready လၢကပိာ်ဖးလီၤ. ဖဲန့ၣ်န့ၣ် အဝဲမဲာ်ချံန့ၣ်ကျ့ဘၣ်ဝဲဒၣ်ဒီနီၤ, ဒီသွဲၣ်ဒၣ်ဖး ကအိၣ်ဝဲဒၣ်ထဲတဘ့ၣ်မ့ၢ်နီၤ, ဘျီန့ၣ်ဒီန့ၣ် ကနၣ်အ့ၣ်မးနီၤ, ဖဲန့ၣ်န့ၣ် Lorena န့ၣ် အဝဲသးဖှံထီၣ်နီၤ, ကဘုၣ်ထီၣ်ညါနီၤ, ဘျီန့ၣ် လီၤဂာ်လၢအအ့ၣ်တကြံၣ်အမဲာ်ဝဲန့ၣ် အကၠီၣ်ထီၣ်ဒီတဘ့ၣ်န့ၣ် အက့ၤဃီၤဝဲဒၣ်လၢဒၢးခါနီၤ. ဖဲန့ၣ် John န့ၣ် မံပလဲၤနီၤ, အဝဲန့ၣ် ကူးထီၣ်ပျီၢ်ခံမးတချုးဘၣ်နီၤ, မံပလဲၤကန့ၣ် တနီၣ်သူၣ်နီၣ်သးနီတမံၤ, Lorena န့ၣ် လဲၤဖီၣ်ထီၣ်ဝဲဒၣ်ဒံၣ်ဘိနီၤ, န့ၣ် ကိးသ့ဒၣ် ကိးဝဲ ဖဲန့ၣ်အီၤန့ၣ် John န့ၣ် ပၢၢ်ထီၣ်န့ၣ် ကိးပသူညါနီၤ, ဆါမ့ၢ်နီၤ, ဆါမ့ၢ်နီၤ ကိးပသူညါ, မ့ၢ်မုၢ်ဃဲဒံၣ်ဘိန့ၣ်နီၤ ကယဲၢ်သွံၣ်ကျိၤဖဲန့ၣ်နီၤ အိၣ်ဖှိၣ်ဝဲဒၣ်ဖဲန့ၣ်စ့ၢ်ကီးမ့ၢ်နီၤ. ဘျီန့ၣ် အသွံၣ်လီၤညါနီၤ, ဖဲန့ၣ် Lorena န့ၣ် ကူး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 တဲာ်ကွံာ်ဝဲဒၣ်အဝၤဒံၣ်ဘိနီၤ, ဘျီဒ်န့ၣ်နီၤ ကၠီၣ်ထီၣ်ဝဲဒၣ်ဘျီန့ၣ်နီၤ, ဖဲန့ၣ်အဝၤန့ၣ် ကိးပသူဃဲၤပျုၢ်ညါ, အဝဲကၠီၣ်ထီၣ်ဒံၣ်ဘိဝဲန့ၣ်နီၤ, ကၠီၣ်ထီၣ်ဝဲဒၣ်ခါသီန့ၣ် နုာ်လီၤလၢကါနီၣ်ထီၣ်ကါန့ၣ် ဟးဝဲဒၣ်နီၤ, အဝဲန့ၣ် ပကတဲစးသးပှ့ၤဒၣ်တလၢနီၤ, ဆိကမိၣ်ဒၣ်လၢမုၢ်ထီၣ်မုၢ်နုာ်တဘၣ်, အဝဲနီၣ်လီၤကါန့ၣ် ဟးဝဲဒၣ်လဲၤလဲၤတုၤလၢကျဲတကုာ်န့ၣ် ကွံာ်ဝဲဒၣ်ကါန့ၣ် ကွံာ်ဝဲတညီဘၣ်, ခီဖျိလၢအစုပူၤတခီန့ၣ် အိၣ်ဝဲဒၣ်ဒီးအဝၤဒံၣ်ဘိဒီးအသွံၣ်လီၤဘိန့ၣ်နီၤ, လၢဟံၣ်တခီန့ၣ်နီၤ John နာ်က့န့ၣ် ကိးပသူညါနီၤ, ဂဲၤပျုၢ်ညါ ယဆိကမိၣ် အမူၤသံတခါဒီးကလီၤမၢ်ကွံာ်တဘျီဃီနီၤ. ဘျီဖဲန့ၣ်န့ၣ်နီၤ Lorena တဝဲန့ၣ်နီၤ အဝဲကွံာ်လီၤကွံာ်ဝဲဒၣ်အဝၤဒံၣ်ဘိလၢကျဲပၤန့ၣ်နီၤ, ကွံာ်လီၤကွံာ်ဝဲဒၣ် ဖဲန့ၣ် အဝဲနီၣ်ကါဆိဃီန့ၣ် အသးခုၣ်လီၤဝဲဒၣ်န့ၣ် အဝဲကိးဝဲဒၣ် 911 ဒီးတဲပျးဝဲဒၣ်နီၤ, ယဝၤတဝဲန့ၣ် မၤယၤဒ်အဃိန့ၣ် သးထီၣ်န့ၣ် ယကူးတဲာ်ဒံၣ်ဘိနီၤ, ခဲအံၤန့ၣ် မ့ၢ်အအိၣ်လၢဟံၣ်မၤဒ်လဲၣ်သ့ၣ်ညါဘၣ်. ဖဲန့ၣ်အီၤန့ၣ် 911 န့ၣ် က့ၤဖုးသ့ပျီၢ်သ့နီၤ, အဝဲန့ၣ် ဝဲဟ့ၣ်လီၤဟံၣ် address ဘၣ်ဒ်န့ၣ်နီၤ, emergency ကါန့ၣ် ဟဲလီၤတဘျီဃီနီၤ. ဟဲလီၤဝဲန့ၣ် လဲၤတုၤဝဲဒၣ်လၢ Lorena ဟံၣ်ဘၣ် ကစၢ်ဧၢ John န့ၣ် ယၤဂဲၤပျုၢ်ကိးပသူဒီး အဝဲန့ၣ်ဟံးဝဲဒၣ်ယၤလုၢ်သ့ၣ်မတၤသ့ၣ်န့ၣ် မၤဘၢဃာ်ဝဲဒၣ်လၢအဒံၣ်ဘိတူၢ်အလီၢ်န့ၣ် အသွံၣ်လီၤဒီဒူၣ် ဘျီကိးညါတဝဲလၢအဝဲန့ၣ် အဝဲန့ၣ်တၢ်သွံၣ်တဝဲန့ၣ် ဃ့သံမ့ၢ်နီၤ ချီၣ်ဃာ်သးအဃိန့ၣ်နီၤ အဝဲသွံၣ်တလီၤအါတလၢတုၤလၢကသံဘၣ်နီၤ. ဘၣ်ဆၣ်ဒီးန့ၣ် ပှၤမၤကရီဒီးပှၤလဲၤဆှၢအီၤလၢတၢ်ဆါအံၤနီၤ. ဒီးဖဲန့ၣ်န့ၣ် ပှၤကသံၣ်သရၣ်သံကွၢ်ဝဲဒၣ် Lorena နီၤ နဝၤဒံၣ်ဘိတဘိန့ၣ် လဲၤအိၣ်ဖဲလဲၣ်နီၤ. အဝဲတဲဒၣ်လၢအဝဲကွံာ်လီၤလၢကျဲကပၤန့ၣ် ဘျီဖဲန့ၣ် ပှၤလဲၤကရီဃုဂၤဒီးတၢ်ဒံၣ်ဘိတဘိန့ၣ်နီၤ. ဘျီန့ၣ်ဃုလၢကျဲကပၤဒီး အဝဲန့ၣ် တကၠိၢ်ဖိန့ၣ် ကတံာ်တာ်ဝဲဒၣ်တနၣ်ရံၣ်ထဲန့ၣ်နီၤ. ဘျီပှၤထံၣ်က့ၤဝဲဒၣ်တၢ်ဒံၣ်ဘိတဘိန့ၣ်နီၤ. ဘျီဘၣ်တၢ်သံကဆှီဝဲဒၣ်လၢတၢ်မၤသံတၢ်ဃၢ်သ့ၣ်မ့ၢ်ဒီး တၢ်ဖၢနုာ်ဝဲဒၣ်လၢ ယကဲအဝဲန့ၣ် အပူၤမူမူနီၢ်နီၢ် ပှၤက့ၤစံၣ်ကၠီၣ်လၢတၢ်ဆါအံၤဘျီဒ်န့ၣ်နီၤ. အဝဲန့ၣ် ကသံၣ်သရၣ်တဝဲန့ၣ်နီၤ က surgery န့ၢ်ဝဲဒၣ်နီၤ ကထီထီၣ်န့ၢ်က့ၤဝဲဒၣ် John အဒံၣ်ဘိတဘိန့ၣ်နီၤ. အဃိသတးန့ၣ် အဝဲန့ၣ်မ့ၢ်ဒၣ်ဆိကတၢၢ်တဘျီလၢကသံၣ်သရၣ်တဝဲန့ၣ်နီၤ ကဆဲးက့ၤန့ၢ်ဝဲဒၣ်ပှၤတၢ်တဘိန့ၣ်နီၤ. အဃိန့ၣ်တဲဒၣ်ကသံၣ်သရၣ်မၤဝဲဒၣ် surgery န့ၣ်နီၤ တံာ်တာ်ဝဲဒၣ် 9 နၣ်ရံၣ်ညါနီၤ တံာ်တာ်ဝဲဒၣ် 9 နၣ်ရံၣ်ညါလၢ ဆဲးထီၣ်ဝဲဒၣ်နီၤ John အဒံၣ်ဘိနီၤ. ဘၣ်မနုၤဃိဘၣ်ဆဲးထီၣ်ဝဲဒၣ်လၢ အသွံၣ်ကျိၤသ့ၣ်မနုၤ အထူၣ်အပျၢ်သ့ၣ် ခဲလၢာ်ခဲဆ့အလီၤဘၣ်ဘၣ်မ့ၢ်ဧါနီၤ. အဃိသတးန့ၣ်နီၤ တံာ်တာ်ဝဲဒၣ်ခဲလၢာ် 9 နၣ်ရံၣ်ညါနီၤ. အဃိန့ၣ် John တဝဲန့ၣ်နီၤ အတသံဘၣ်နီၤ အဒံၣ်ဘိတဝဲန့ၣ် က့ၤဆဲးထီၣ်က့ၤသးနာ်က့ အဝဲဘၣ်ထီၣ်ဝဲဒၣ်တၢ်ဆါဟံၣ်ဖးယံၤညါ လၢာ်ဝဲဒၣ်လၢစ့လၢအကလီၢ်ညါလၢဖဲန့ၣ်ခါမ့ၢ်နီၤ. ဒီး တၢ်ကဲထီၣ်သးဒ်န့ၣ်ဝံၤအီၤဒ်န့ၣ်နီၤ Lorena တဝဲန့ၣ် ပလံးဖီၣ်အီၤစ့ၢ်ကီးလီၤနီၤ. ပလံးဖီၣ်အီၤဘျီဒ်န့ၣ် ဘၣ်တၢ်လိာ်ကွီၢ်ဝဲဒၣ်အီၤနီၤ. ဒီးအဝဲတဲဝဲဒၣ်လၢနီၤ အဝၤတဝဲန့ၣ် ခီဖျိလၢ မၤန့ၢ်ဆူၣ်ဝဲဒၣ်အဃိန့ၣ် အဝဲပှံၢ်ထီၣ်ဒၣ်တကးဒံးဘၣ်လၢ အဟံၣ်ဝၤနီၤ လၢစးထီၣ်လၢအဖျီသးတစိၤမ့ၢ်နီၤ အဝၤတဝဲန့ၣ်နီၤ မၤဆါဝဲဒၣ်အီၤနီၤ မၤဆါလၢအသးတၢ်တူၢ်ဘၣ်မံၤ မၤဆါလၢအမိၢ်ပှၢ်တၢ်တူၢ်ဘၣ်မံၤ လၢတၢ်န့ၣ်အဃိန့ၣ်နီၤ တၢ်တဟါန့ၣ် အဝဲပှံၢ်ထီၣ်ကိၢ်လူထီၣ်ဆိကမိၣ်တၢ်ခဲလၢာ်ဒီး အဝဲန့ၣ်လီၤဂာ်လၢအမဲာ်ခံလီၤအဃိန့ၣ်နီၤ အမၤဝဲဒ်န့ၣ်န့ၣ်လီၤ. ဒီးတုၤမ့ၢ်လၢ အဝဲသ့ၣ်ခံဂၤန့ၣ်နီၤ လၢခံ 2 နံၣ်ဝံၤအလီၢ်ခံနီၤ စံးတၢ်န့ၣ် အဝဲသ့ၣ်ထီၣ်ပှဲၤဒၣ် 6 နံၣ်ဝံၤအလီၢ်ခံနီၤ လၢ 1995 ဖဲန့ၣ်န့ၣ်နီၤ ပှၤခံဂၤန့ၣ် အဝဲလီၤဖးဝဲဒၣ် လီၤဖးဝဲဒၣ်ဒီး John တဝဲန့ၣ်နီၤ အဝဲစံၣ်လီၤတၢ်ဆါဟံၣ်ဝံၤနီၤ ဖဲန့ၣ်န့ၣ် ပှၤဆဲးန့ၢ်အဒံၣ်ဘိဝံၤကအိၣ်ဝဲဒၣ်တနံၣ်ခံနံၣ်န့ၣ် အဝဲတဝဲန့ၣ်လိၣ်ဘၣ်ဝဲဒၣ်စ့ လၢကဘၣ်လီၤက့ၤဝဲဒၣ်တၢ်ဆါဟံၣ်အလဲနီၤ လၢဒံၣ်ဘိတဘိန့ၣ်အဃိန့ၣ်ဧါ ဘျီန့ၣ် အဝဲဃုတၢ်ဖံးတၢ်မၤတဘၣ်ဘၣ်နီၤ နာ်က့ အဝဲဟးမၤအီၣ်ဝဲဒၣ်ဆၣ်လၢအဝဲန့ၣ်အမံၤဒိၣ်နီၤ လၢတၢ်ဂ့ၢ်လၢအမၤကူၣ်တဲအဒံၣ်ဘိဖီခိၣ်နီၤ ဒ်သိးပှၤကွဲမုာ်ဝဲဒၣ်အီၤလၢ TV show သ့ၣ် radio သ့ၣ် လၢကတဲဝဲဒၣ်အဂ့ၢ်ကျိၤကန့ၣ်နီၤ ဒီးတကးဒံးဘၣ်န့ၣ် ပှၤမၢအဒိဝဲဒၣ်အပျးကါနီၤ တၢ်ဂီၤမူလၢပှၤမံဃုာ်လိာ်သးအပျးကါဒ်ဝဲ အဝဲဒိဝဲဒၣ်တကါခံကါလၢန့ၢ်ဘၣ်ဒၣ်စ့လၢ ဘၣ်လီၤက့ၤဝဲဒၣ်လၢ အထီၣ်ဝဲဒၣ်တၢ်ဆါဟံၣ်အဘိလဲၣ်နီၤ ဒီးလၢခံန့ၣ် ပှၤခံဂၤန့ၣ် ခံဂၤလၢာ်န့ၣ် ဘၣ်ထီၣ်လၢကီၢ်ဘျီလီၤ. မ့မ့ၢ်ဒၣ်လၢ John န့ၣ် ဘၣ်ထီၣ်ဝဲဒၣ်ကီၢ်ဘျီလၢတၢ်လိာ်ကွီၢ်ဝဲဒၣ်လၢ sexually assault ဝဲဒၣ်အမါနီၤ စံးတၢ်န့ၣ် အမၤ တရီတပါဝဲဒၣ်အမါ ဘၣ်ဆၣ်ဒီး တၢ်ဂ့ၢ်ဝဲန့ၣ် တၢ်အုၣ်ကီၤတအိၣ်လၢပှဲၤဘၣ်အဃိန့ၣ် အဝဲတဝဲန့ၣ်နီၤ တၢ်တထံၣ်န့ၢ်လၢအတၢ်ကမၣ်အိၣ်ဘၣ်အဃိန့ၣ် အတလီၤဘၣ်ဒၣ်ထီဘၣ်. မ့မ့ၢ်ဒၣ် Lorena န့ၣ် ဘၣ်တၢ် စိာ်ထီၣ်စ့ၢ်ကီးဝဲဒၣ်လၢကီၢ်ဘျီ ဘၣ်ထီၣ်စ့ၢ်ကီး ဘၣ်ထီၣ်စ့ၢ်ကီးဝဲဒၣ်အဝဲန့ၣ် ကီၢ်ဘျီနီၤ တၢ်ယါယိတဝဲ ဒီးဖဲန့ၣ်န့ၣ်နီၤ တၢ်ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်လၢဘၣ်မနုၤဃိလၢအဝဲတဝဲန့ၣ် ဘၣ်ကူၣ်တဲအဝၤတၢ်လဲၤဒ်ဒံးဘၣ်န့ၣ်နီၤ အဝဲက့ၤတဲဖျါထီၣ်က့ၤဒၣ်တၢ်ဂ့ၢ်လၢအဝၤတဝဲန့ၣ်နီၤ မၤဆါအီၤဒ်လဲၣ်ဒ်လဲၣ်ခဲလၢာ်ခဲဆ့ ဒီးတၢ်လၢအမၤဝဲန့ၣ်နီၤ ခီဖျိလၢအမဲာ်ခံအဃိန့ၣ် ကဲထီၣ်သးနီၤ အဃိန့ၣ် တၢ်လၢတၢ်ကမၣ်န့ၣ်ယါနီၤ မ့မ့ၢ်လၢ နမဲာ်ခံလီၤနီၤ စံးတၢ်န့ၣ်နီၤ နသူၣ်ဒိၣ်သးဖျိနီၤ ပှၤမၤဆါနၤတုၤဒၣ်လဲာ်လၢ နဆိကမိၣ်ဒၣ်တဘၣ်လီၢ်ဘၣ်စးလၢၤဘၣ် နမၤဘၣ်ဒ်န့ၣ်အဃိန့ၣ်နီၤ နတၢ်ကမၣ်တဝဲန့ၣ်စှၤကဲနီၤ အဃိန့ၣ် Lorena တဝဲန့ၣ်နီၤ ဘၣ်တၢ်မၢဝဲဒၣ် သရၣ်လၢအစံးကွၢ်ဝဲဒၣ် ပှၤခိၣ်နူာ်တၢ်တူၢ်ဘၣ်နီၤ ဒ်သိးပှၤတဂၤအံၤန့ၣ် မ့ၢ်အခိၣ်နူာ်မၤတၢ်ဘၣ်လီၢ်ဘၣ်စးကဲအကန့ၣ်ကဘၣ်နီၤ စံးကွၢ်ဝဲဒၣ်တနံၣ်ညါဘျီဒ်န့ၣ်နီၤ တၢ်ကသံၣ်သရၣ်တဝဲန့ၣ် နာ်ဝဲဒၣ်လၢ ဖဲလၢ Lorena တဝဲန့ၣ် ကူၣ်တဲဝဲဒၣ်လၢအဝၤဒံၣ်ဘိအဆၢကတီၢ်န့ၣ်နီၤ မ့ၢ်တပှၢ်တၢၢ်လၢ တၢ်သူၣ်ဒိၣ်သးဖျိလၢအဝၤမၤဘၣ်အီၤတဝဲန့ၣ်နီၤ မၤခံးလီၤအမဲာ်သၣ်အဃိန့ၣ် အဝဲဆိကမိၣ်ဒၣ်တဘၣ်လီၢ်ဘၣ်စးဘၣ် လၢတၢ်န့ၣ်အဃိမၤဘၣ်ဝဲဒၣ် လၢတၢ်န့ၣ်အဃိန့ၣ်နီၤ တၢ်တထံၣ်န့ၣ်စ့ၢ်ကီးဝဲဒၣ်လၢအတၢ်ကမၣ်အိၣ်ဘၣ်နီၤ တၢ်ပျဲပူၤကွံာ်ဝဲဒၣ်အီၤ ဒီးအဝဲစ့ၢ်ကီးန့ၣ် တလီၤဘၣ်ဒၣ်ထီၣ်ဘၣ်. ဒီးလၢခံတဝဲန့ၣ် Lorena တဝဲန့ၣ် အဝဲက့ၤဟးအိၣ်ကိးဝဲဒၣ်ဟံၣ်ဖိဃီဖိလၢ Venezuela နီၤ အဝဲအိၣ်ဖျဲၣ်ထီၣ်ဝဲဒၣ်လၢ Ecuador ဘၣ်ဆၣ်ဒီးဖဲလၢအသးစၢ်ခါန့ၣ် အမိၢ်သ့ၣ်လဲၤပျီအိၣ်လၢ Venezuela အဃိန့ၣ် လဲၤအိၣ်ကိးဝဲဒၣ် က့ၤအိၣ်ကိးက့ၤဒၣ်အမိၢ်ဒီးဟံၣ်ဖိဃီဖိသ့ၣ် ဒီးအိၣ်ဝဲဒၣ်ဖဲန့ၣ်တနံၣ်ခံနံၣ်ဝံၤန့ၣ် အဝဲဟဲက့ၤကဒါက့ၤဝဲဒၣ်လၢအမဲရကၤ ဒီးတၢ်စံးဝဲဒၣ်ခဲအံၤန့ၣ် အဝဲအိၣ်ဝဲဒၣ်လၢ Washington DC ဖဲန့ၣ်ဒီး မၤဝဲဒၣ်တၢ်လၢပှၤမၤဝဲဒၣ် စုမ့ၢ်အဆဲးတဝဲနီၤ ဒီး ပှၤခံဂၤအံၤန့ၣ်နီၤ စံးတၢ်န့ၣ် Lorena ဒီး John ဝဲန့ၣ်နီၤ စးထီၣ်လၢန့ၣ်လံၤလံၤန့ၣ်နီၤ တကွၢ်လိာ်သးမဲာ်ဒီးတထံၣ်လိာ်သးဘၣ်. ဘၣ်ဆၣ်ဒီးအဝဲသ့ၣ်ခံဂၤထံၣ်လိာ်သးအဆိကတၢၢ်တဘျီန့ၣ်နီၤ မ့ၢ်ဝဲဒၣ်ဖဲလၢ လါမ့ၤ 2009 ဖဲန့ၣ်နီၤ TV show လၢအမ့ၢ်ဝဲဒၣ် Insider တဝဲန့ၣ်နီၤ ကွဲးမုာ်ဝဲဒၣ်အဝဲသ့ၣ်ခံဂၤလၢာ်နီၤ ဒီးအဝဲန့ၣ်မ့ၢ်ဒၣ်အဆိကတၢၢ်တဘျီလၢအဝဲသ့ၣ်ခံဂၤထံၣ်လိာ်သးနီၤ ဖဲန့ၣ်ဒ်အသးပှၢ်ထီၣ်ဖးဒိၣ်လံမ့ၢ်နီၤ မ့ၢ်ဧါ တၢ်အိၣ်ဖျဲၣ်လၢ 1971 တဂၤ ဒီး 1967 တဂၤမ့ၢ်ဧါနီၤ ဖဲန့ၣ်န့ၣ်နီၤ John တဝဲန့ၣ် ဃ့ကညးက့ၤဝဲဒၣ် Lorena တဲဝဲဒၣ်မ့ၢ်နီၤ ဝံသးစူၤဘၣ်ယၤလၢတၢ်လၢယမၤဘၣ်နၤသ့ၣ်တဖၣ်ခဲလၢာ်မ့ၢ်နီၤ တကးဒံးဘၣ်န့ၣ် Lorena စ့ၢ်ကီးန့ၣ် တဲဒၣ်လၢ နီၤ အဝဲန့ၣ် သးပျၢ်နတၢ်ကမၣ်လီၤမ့ၢ်နီၤ ဒ်န့ၣ်အသိး John စ့ၢ်ကီးန့ၣ် အတဲဒၣ် Lorena လၢ သးပျၢ်စ့ၢ်ကီးဝဲဒၣ်နတၢ်ကမၣ်လၢနဒီၣ်တဲာ်ဝဲဒၣ်သးဒံၣ်ဘိအဃိန့ၣ်လီၤနီၤ ဒီးပှၤခံဂၤန့ၣ် ပျၢ်လိာ်သးတၢ်ကမၣ်နီၤ ဒီး John တဝဲန့ၣ် အတဲဒၣ် Lorena မ့ၢ်နီၤ အအဲၣ်ဘၣ်ဝဲဒၣ် Lorena လီၤ. ဘၣ်ဆၣ်ဒီးတၢ်လၢအမၤသ့ၣ်တဖၣ်န့ၣ် တမ့ၢ်လၢအဘၣ်ဘၣ်နီၤ. တုၤလၢခဲအံၤန့ၣ် တၢ်စံးဒၣ်ကိးမုၢ်နံၤဒဲးန့ၣ် မ့ၢ်တုၤဝဲဒၣ်လၢ Valentine Day တဝဲန့ၣ် John တဝဲန့ၣ် ဆှၢန့ၢ်ဝဲဒၣ် Lorena အဝဲန့ၣ် card မ့ၢ်နီၤ လၢန့ၣ် တၢ်ကွဲး လၢအမုာ်ဒ်န့ၣ်သ့ၣ်တဖၣ်န့ၣ် ကိးနံၤဒဲးလီၤ. အဃိန့ၣ် တၢ်ဂ့ၢ်ဝဲအံၤန့ၣ် ကတၢၢ်ဝဲဒၣ်ဖဲအံၤလီၤ. အဃိန့ၣ် ဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤနီၤ Lorena ဒီး John Wayne Bobbitt အဂ့ၢ်ဝဲအံၤန့ၣ်နီၤ ဟူထီၣ်သးလီၤဝဲဒၣ်ဖဲန့ၣ် တုၤလၢခဲအံၤဒၣ်လဲာ်န့ၣ်နီၤ ပှၤမ့ၢ်ကိးထီၣ်ဝဲဒၣ် Bobbitt န့ၣ် အခီပညီမ့ၢ်ဒၣ်တၢ်ဒီၣ်တဲာ်ဝဲဒၣ်ဒံၣ်ဘိန့ၣ်လီၤနီၤ. တုၤလၢအအိၣ်တ့ၢ်က့ၤဝဲဒၣ်တုၤလၢခဲခဲအံၤန့ၣ်လီၤ. အဃိန့ၣ် ဒီပုၢ်ဝဲၢ် သုကနၣ်ဝဲဒၣ်တၢ်မၤသးနီၢ်ကီၢ်ဝဲအံၤမ့ၢ်မုာ်န့ၣ် ဟ့ၣ်ယၤ thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ YouTube channel ဖီလာ် share စ့ၢ်ကီးဝဲဒၣ် video ဝဲအံၤန့ၣ်တက့ၢ်. တၢ်ဘျုးကိးဂၤဒဲး.